လၢဟံၣ်ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ်နီၤ အဝဲန့ၣ်လါ October သီ 20 လံနီၤ, ကဒံကဒါန့ၣ်လါ November ကဘၣ်လီၤနီၤ, လါ October သီ 20 2020 နီၤ. ဒီးခဲအဝဲန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤခဲအံၤန့ၣ်နီၤ ဘၣ်ဃးဝဲဒၣ်လၢ Nigeria နီၤ, တၢ်ကစီၣ်အဂ့ၢ်ဒီး Nigeria န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢအဝဲန့ၣ် ကီၢ်မိၢ်ပှၢ် Africa ပူၤမ့ၢ်နီၤ. ဒီးလၢအဝဲန့ၣ် ယထီၣ်ကၠိဖဲအံၤန့ၣ်နီၤ အဝဲန့ၣ်အပူၤကွံာ်တနံၣ်ခံနံၣ်န့ၣ် international မ့ၢ်နီၤ, ကၠိဖိလၢအအိၣ်ဟဲဝဲဒၣ်လၢ Nigeria အိၣ်အါမးအဃိသတးန့ၣ် တနံၤညါအံၤန့ၣ် ယကွၢ်ဝဲဒၣ်လၢ ယ Instagram န့ၣ် ယသကိးလၢ Nigeria တဂၤန့ၣ် အဝဲ share ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ ပှၤ protest နီၤ, အိၣ်ဒီးတၢ်သွံၣ်တၢ်ကၠီ ဒ်သိးပှၤခးဘၣ်အီၤဒ်န့ၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်ဝဲန့ၣ် တၢ်ကစီၣ်ဝဲန့ၣ်မ့ၢ်နီၤ ဟူထီၣ်သးလီၤအဃိသတးန့ၣ်နီၤ ယဆိကမိၣ် ယကြၢးဟ့ၣ်ခီဟ့ၣ်နီၤဒီးသုမ့ၢ်နီၤ. ဒီးလၢအပူၤကွံာ်တနံၤစ့ၢ်ကီးနီၤ ယလဲၤဟးဒီးယသကိး Nigeria မုၣ်တဂၤဒီး အဝဲတဲပျးဝဲဒၣ်ဘၣ်ဃးဝဲဒၣ်လၢ တၢ်အိၣ်သးလၢအဝဲသ့ၣ်ထံကီၢ်န့ၣ်နီၤ ခဲအံၤန့ၣ် ပှၤ protest ဝဲဒၣ်အါမးဘၣ်ဃးဝဲဒၣ်လၢနီၤ အဝဲသ့ၣ် protest ဝဲဒၣ် ပတဲတၢ်လဲၣ် အကဲဝဲဒၣ်ဒ်သိးပၢၤကီၢ်အဒ့တခါနီၤ, ပၢၤကီၢ်အဒ့တခါလၢအမံၤမ့ၢ်ဝဲဒၣ် SARS မ့ၢ်နီၤ, ဒီးအဝဲသ့ၣ်ကွဲးဒၣ်လၢ social media န့ၣ် hashtag end SARS နီၤ, end န့ၣ် မၤကတၢၢ်မ့ၢ် ပတုာ်မ့ၢ်နီၤ SARS မ့ၢ်နီၤ. ဒီး SARS န့ၣ်ကဲမနုၤလဲၣ်နီၤ, SARS န့ၣ်ကဲဝဲဒၣ် ပၢၤကီၢ်အဒ့တခါလၢတၢ်ဒုးအိၣ်ထီၣ်အီၤ လၢအဝဲန့ၣ် ကဟံးမူဒါနီၤ, ကဟံးမူဒါဒီး ပတဲ ကဟံးမူဒါဒီး ကမၤဒၣ်တၢ်ဘၣ်ဃးလၢ robbery မ့ၢ်နီၤ, လၢတၢ်ဃုာ်တၢ်ဘျး ဒ်သိးပှၤမ့ၢ်နုာ်လီၤဃုာ်တၢ်မ့ၢ်ဂ့ၤ, ပှၤမ့ၢ်နုာ်လီၤတမျၢ်တၢ်မ့ၢ်ဂ့ၤ, ပှၤတဒူၣ်န့ၣ်ကဲဒၣ်အမူဒါလၢကဘၣ် လူၤဖီၣ်ဝဲဒၣ်အဝဲန့ၣ် ပှၤဃုာ်တၢ်ဘျးတၢ်, ကဘၣ်ဃိထံသ့ၣ်ညါဝဲ ဒီးကဘၣ်ဟံးဂ့ၢ်ဝီဝဲ. ဘၣ်ဆၣ်ဒီးနီၤ တဲဒၣ် ပၢၤကီၢ်အဒ့တဒ့လၢပှၤဒုးအိၣ်ထီၣ်လၢအမူဒါလၢကမ့ၢ်ဝဲဒၣ်လၢ ပှၤမၤလီၤမၢ်ဝဲဒၣ်တၢ်ဃုာ်တၢ်ဘျးမ့ၢ်နီၤ, anti robbery ဝဲအံၤန့ၣ်နီၤ ကဲထီၣ်က့ၤပှၤဃုာ်တၢ်ဘျးတၢ်ဒၣ်ဝဲနီၤ. ဘၣ်မနုၤဃိလဲၣ်နီၤ တဲဝဲဒၣ် အဝဲသ့ၣ်တဖၣ်န့ၣ် အၢထီၣ် ကဲထီၣ်က့ၤဒၣ်ပှၤအၢပှၤသီတဖုနီၤ, ဒီးလီၤပျံၤဒိၣ်မး ဘၣ်မနုၤဃိလဲၣ်နီၤ အဝဲသ့ၣ်အစုပူၤန့ၣ်အိၣ်ဝဲဒၣ်ဒီးတၢ်စုကဝဲၤ, ဒီးအဝဲသ့ၣ်အစုပူၤန့ၣ်အိၣ်ဝဲဒၣ်ဒီးတၢ်စိတၢ်ကမီၤမ့ၢ်ဧါနီၤ. ဘၣ်မနုၤဃိလဲၣ် ပှၤဟ့ၣ်အီၤစိကမီၤလၢအဝဲသ့ၣ်ကဘၣ်ဟံးဂ့ၢ်ဝီဝဲဒၣ်ဘၣ်ဃးတၢ်ဃုာ်တၢ်ဘျး, ဒီးပှၤဟ့ၣ်အီၤတၢ်စုကဝဲၤတၢ်ပီးတၢ်လီလၢကမၤဝဲဒၣ်အမူဒါ, ဒီးဘၣ်မနုၤဃိအဝဲသ့ၣ်ကဲထီၣ်ပှၤအၢပှၤသီလဲၣ်နီၤ တဲဝဲဒၣ်လၢ အဝဲသ့ၣ်တမျးက့ၤဝဲဒၣ်ပှၤထံဖိကီၢ်ဖိနီၤ, ဒ်သိး ထံဖိကီၢ်ဖိသ့ၣ်မတၤသ့ၣ်နီၤ ဟးထီၣ်က့ၤလီၤသ့ၣ်ယါ, အဝဲသ့ၣ်ပတုာ်ဝဲအကါနီၤ, ပတုာ်ဝဲသိလ့ၣ်မ့ၢ်ဝံၤန့ၣ်နီၤ သံကွၢ်ဝဲ ဃ့ဝဲဒၣ်အထၢၣ်သ့ၣ် ကွၢ်ဝဲဒၣ်လၢအထၢၣ်ပူၤ သိလ့ၣ်ပူၤ မတၤဒုမတၤဒုအိၣ်လဲၣ်, ဟံးဝဲဒၣ်အ phone သ့ၣ် တၢ်လၢအသးလီန့ၣ် ဟံးန့ၢ်ဝဲ, ဒီးပှၤဘၣ်ဟ့ၣ်အီၤ ဘၣ်မနုၤဃိလဲၣ် အဝဲအိၣ်ဒီးတၢ်စုကဝဲၤ ပှၤမ့ၢ်တဟ့ၣ်ဒီး အဝဲသ့ၣ်ခးဝဲဒၣ်ပှၤလၢကျိနီၤ. အဃိသတးန့ၣ် ပှၤတဖုန့ၣ် ကဲထီၣ်ဒၣ်ပှၤအၢပှၤသီအဃိသတးန့ၣ်နီၤ ပှၤသူၣ်ဘီၣ်သးစၢ် အါတက့ၢ် ပှၤလၢအ protest န့ၣ် ပှၤသူၣ်ဘီၣ်သးစၢ်နီၤ, ဒီးထံကီၢ်တၢ်ဆီတလဲန့ၣ် ပှၤလၢအဒုးအိၣ်ထီၣ်သ့န့ၣ် မ့ၢ်ဝဲဒၣ်ပှၤသးစၢ်နီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် ပတဲတၢ်လဲၣ် ဘူၣ်တၢ်စဲးမ့ၢ်နီၤ, ဘူၣ်တၢ်စဲးနီၤ, ဒီးတကးဒံးဘၣ် အဝဲသ့ၣ်ကမ့ၢ်ဝဲဒၣ်ပှၤတဖုလၢအိၣ်မူဝဲဒၣ်လၢ တၢ်အိၣ်မူဝဲန့ၣ်ဒီး တူၢ်ဝဲတပှဲၤဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ် protest ဝဲဒၣ်နီၤ, အဝဲသ့ၣ် protest ဝဲဒၣ်လၢအဝဲန့ၣ် Nigeria နီၤ, ဝ့ၢ်ဖးဒိၣ်လၢအမ့ၢ်ဝဲဒၣ် Lagos နီၤ, ဖဲဖဲန့ၣ်နီၤ, ဒီးအဝဲသ့ၣ် protest တဲဝဲဒၣ်ပၢၤကီၢ်အဝဲန့ၣ်တဖုန့ၣ်အီၤဒ်န့ၣ် ပဒိၣ်န့ၣ်ပတုာ်အဝဲသ့ၣ်နီၤ, ပဒိၣ်န့ၣ် ပတုာ်ကွံာ်ဝဲဒၣ်အဝဲန့ၣ် SARS အဝဲန့ၣ် ပၢၤကီၢ်တဖုလၢအဟံးမူဒါဘၣ်ဃးလၢ robbery တဖုန့ၣ် ဘၣ်ဆၣ်ဒီးနီၤ တဲဝဲဒၣ်လၢနီၤ လၢပၢၤကီၢ်လၢပၢၤကီၢ်ဒၣ်လဲာ်နီၤ အသူဝဲဒၣ်တၢ်စုဆူၣ်ခီၣ်တကးလၢထံဖိကီၢ်ဖိအဖီခိၣ်န့ၣ် အိၣ်ဝဲဒၣ်အါမးအဃိသတးန့ၣ် ထံဖိကီၢ်ဖိတူၢ်တပှဲၤဘၣ်အဃိန့ၣ် အဝဲသ့ၣ်န့ၣ် protest ဝဲနီၤ, စဲး protest ကဒီးဝဲနီၤ, ဒီးတၢ်လၢပၢၤကီၢ်သ့ၣ်န့ၣ်နီၤ, ပၢၤကီၢ်သ့ၣ်န့ၣ် တကြၢးသူဝဲဒၣ်တၢ်စုဆူၣ်ခီၣ်တကးဘၣ်ဒီး နမ့ၢ်ကွၢ်ဝဲဒၣ်တၢ်ကစီၣ်မုၢ်မဆါတနံၤန့ၣ် ပၢၤကီၢ်လၢအသူဝဲဒၣ်တၢ်စုဆူၣ်ခီၣ်တကးန့ၣ်နီၤ အိၣ်ဝဲဒၣ်လၢထံကီၢ်တဘျုးဘ့ၣ်နီၤ, အဘူးကတၢၢ်န့ၣ် ကီၢ်အမဲရကၤနီၤ, ကီၢ်အမဲရကၤန့ၣ် လၢလါမၤရှးပူၤန့ၣ် အဝဲန့ၣ် Minneapolis ဖဲန့ၣ်နီၤ ပၢၤကီၢ် Derek Chauvin န့ၣ်နီၤ အဝဲမၤသံဝဲဒၣ် George Floyd နီၤ. ဖဲန့ၣ်န့ၣ် လၢကီၢ်အမဲရကၤန့ၣ်နီၤ တၢ်တၢထီၣ်တၢလီၤနီၤ civil unrest မ့ၢ်နီၤ တၢ်တၢထီၣ်တၢလီၤ ထံဖိကီၢ်ဖိသ့ၣ်တဖၣ်တၢထီၣ်တၢလီၤ လၢတၢ်ဂ့ၢ်ဝဲန့ၣ်နီၤ ရၤလီၤသးလၢကီၢ်အမဲရကၤဒီဘ့ၣ် တကးဒံးဘၣ်လၢ global လၢ France မ့ၢ်ဂ့ၤ လၢအဝဲန့ၣ် UK မ့ၢ်ဂ့ၤ ပှၤ protest နီၤ ဘၣ်ဃးလၢ George Floyd သံဝဲန့ၣ်နီၤ ဒီးနမ့ၢ်ကွၢ်လၢကီၢ်လၤသူကီၢ်စ့ၢ်ကီးနီၤ ပၢၤကီၢ်သ့ၣ်သူဝဲဒၣ်တၢ်စုဆူၣ်ခီၣ်တကးလၢထံဖိကီၢ်ဖိအဖီခိၣ်သ့ၣ်အိၣ်နီၤ အဃိသတးန့ၣ်လၢ Nigeria စ့ၢ်ကီးနီၤ အဝဲသ့ၣ် protest ဝဲဒၣ်လၢ အဝဲန့ၣ်ပၢၤကီၢ်န့ၣ်သူဝဲဒၣ်တၢ်စုဆူၣ်ခီၣ်တကးလၢအဝဲသ့ၣ်ဖီခိၣ်မ့ၢ်နီၤ ဒီး တဲဝဲဒၣ်အဝဲသ့ၣ် protest ဘၣ်န့ၣ်န့ၣ်နီၤ တနံၤညါအံၤန့ၣ်နီၤ ကဘၣ်ဝဲဒၣ်လၢ ဟါလီၤခီ 7 နၣ်ရံၣ်ထဲန့ၣ်မ့ၢ်နီၤ ဟါလီၤခီ 7 နၣ်ရံၣ်လၢ Nigeria တၢ်ဆၢကတီၢ်မ့ၢ်နီၤ ခဲခဲအံၤဒီးအဝဲသ့ၣ်တၢ်ဘၣ်လၢမုၢ်ဝါထီၣ်လံမ့ၢ်နီၤ အဃိသတးန့ၣ် ဟါလီၤခီ 7 နၣ်ရံၣ်ထဲန့ၣ်န့ၣ်နီၤ တဲဝဲဒၣ်လၢသုးမ့ၢ်နီၤ သုးန့ၣ် ဟဲနုာ်ဝဲလီၤဝဲဒၣ်နီၤ သုးန့ၣ် အဝဲ ပှၤ protest အခါန့ၣ် အဝဲသ့ၣ်ပာ်လီၤပာ်စၢၤဒၣ်ဂၢၢ်သ့ၣ်မ့ၢ်နီၤ barricade မ့ၢ်နီၤ အဝဲန့ၣ်တၢ်ဒူၣ်သ့ၣ်မတၤသ့ၣ် ဒီးတုၤလီၤလၢဟါလီၤခီန့ၣ်ဒီး တဲဝဲဒၣ်လၢသုးန့ၣ်နီၤ နုာ်လီၤခးတပျုာ်ဝဲဒၣ်ပှၤ protest နီၤ တဲအဝဲသ့ၣ်ခးညါကျိဒ်န့ၣ်လီၤ ဟဲသုးဃီၤသးဒီးခးဝဲလီၤ ဒီးကျိအဝဲန့ၣ်ခးဝဲန့ၣ် တံာ်တာ်လၢဒီနၣ်ရံၣ်ညါနီၤ ဒီးအဝဲန့ၣ်ပှၤလၢအ protest တဂၤန့ၣ် ပာ်ဖျါထီၣ်ဝဲဒၣ်တဲဒၣ် ပှၤပိာ်ခွါတဂၤလၢသးခီၣ်ထံးန့ၣ်နီၤ အဝဲန့ၣ်သုးခးအီၤန့ၣ်နီၤ ဘၣ်န့ၣ်လီၤဃံၤဒီးသံတဘျီဃီလီၤနီၤ အဃိသတးန့ၣ်နီၤ ပှၤသံပှဲၤဂၤလဲၣ် ဘၣ်ဒိပှဲၤဂၤလဲၣ်အီၤဒ်န့ၣ် တၢ်ကစီၣ်န့ၣ် တပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးဒံးဘၣ် ဘၣ်မနုၤဃိလဲၣ် ပကဲထီၣ်ကိၢ်ကိၢ်လၢၤလၢၤန့ၣ် ပှၤထၢတၢ်ကစီၣ်န့ၣ် တန့ၢ်ဘၣ်ခဲလၢာ်ခဲဆ့ဒံးဘၣ် နာ်က့နီၤ လီၤဂာ်လၢပှၤသံန့ၣ် ကအိၣ်ဒီးပှၤဘၣ်ဒိစ့ၢ်ကီး ကအိၣ်ဝဲဒၣ်အါမးဒီးကဲဝဲဒၣ်တၢ်သွံၣ်တၢ်စီၤယွၤလီၤ ကဲဝဲဒၣ်တၢ်လၢအ shock ဝဲဒၣ် the whole world မ့ၢ်နီၤ ဟီၣ်ခိၣ်ဒီဘ့ၣ်နီၤ ဘၣ်မနုၤဃိလဲၣ် ထံၣ်ဝဲဒၣ်လၢ အဝဲန့ၣ် ထံဖိကီၢ်ဖိတနီၤမ့ၢ်ဂ့ၤနီၤ Nigeria လၢအအိၣ်လၢထံဂုၤကီၢ်ဂၤမ့ၢ် ပှၤထံဂုၤကီၢ်ဂၤမ့ၢ်ဂ့ၤ တဲဒၣ် UN အိၣ်ဖဲလဲၣ်နီၤ အဝဲသ့ၣ်ကဘၣ်နုာ်လီၤပတုာ်ဝဲတဘျီဃီမ့ၢ်နီၤ အဃိသတးန့ၣ် တၢ်ကဲထီၣ်ဝဲန့ၣ်အီၤဒ်န့ၣ်နီၤ Nigeria အကိတိာ်ခိၣ်ကျၢၢ်အီၤဒ်န့ၣ်နီၤ Nigeria အကိတိာ်ခိၣ်ကျၢၢ် တဲဝဲဒၣ်လၢ ဘၣ်ဃးလၢတၢ်ကဲထီၣ်ဝဲန့ၣ် အဝဲသ့ၣ်ကဃုထံသ့ၣ်ညါဝဲမ့ၢ်နီၤ ကဃုထံသ့ၣ်ညါဝဲ ဒီးမ့ၢ်ဝဲဒၣ်လၢဒ်သိး မတၤမတၤကဘၣ်ဟံးမူဒါလဲၣ် ကဲထီၣ်သးလၢမတၤ မတၤ တၢ်ကမၣ်လဲၣ် ကန့ၣ်သ့ၣ်မ့ၢ်နီၤ ကဃုထံသ့ၣ်ညါဒီးပှၤခးတၢ်သ့ၣ်မတၤသ့ၣ်နီၤ ကဟံးဂ့ၢ်ဝီဝဲဒၣ်နီၤ နာ်က့တၢ်စုဆူၣ်ခီၣ်တကးလၢအကဲထီၣ်ဝဲအံၤန့ၣ်နီၤ ရၤလီၤသးလၢ TV တဘျီဃီလၢဟီၣ်ခိၣ်ဒီဘ့ၣ်လီၤ. ဘၣ်မနုၤဃိလဲၣ် မုၢ်မဆါတနံၤညါဝဲန့ၣ် တၢ်ကစီၣ်သ့ၣ်န့ၣ်နီၤ ရၤလီၤသးချ့မးနီၤ ဒီး တၢ်ကစီၣ်သ့ၣ်ရၤလီၤသးချ့မး ဘၣ်မနုၤဃိလဲၣ် ထံဖိကီၢ်ဖိသ့ၣ်ရၤလီၤသးလၢထံဂုၤကီၢ်ဂၤနီၤ ဒီးဒ်သိး ပဝဲလၢပအိၣ်ဟဲလၢယိၤကီၢ်သ့ၣ် ကီၢ်ပယီၤသ့ၣ်ယါနီၤ ညီနုၢ်န့ၣ် ပဒိးနုာ်ဒိးနၢ်ဒၣ်တၢ်ကစီၣ်လၢယိၤကီၢ်ကီၢ်ပယီၤက့နီၤ ပမ့ၢ်ဟဲအိၣ်လၢထံဂုၤကီၢ်ဂၤနာ်က့နီၤ ပဒိးနုာ်ဒိးနၢ်ဒၣ်တၢ်ကစီၣ်လၢအကဲထီၣ်လၢပှၤကညီကီၢ်စဲၣ်ပူၤနီၤ လၢကီၢ်သူလ့ၤတၢ်ကစီၣ်သ့ၣ်မတၤသ့ၣ် အဃိသတးန့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ်နီၤ ပှၤဆှၢလိာ်သးန့ၣ် တၢခံသၢရၤလီၤသးချ့မးမ့ၢ်နီၤ ဒ်န့ၣ်အသိးလီၤလီၤ Nigeria ထံဖိကီၢ်ဖိအိၣ်လၢထံဂုၤကီၢ်ဂၤဒီဒူၣ်အစှၤကတၢၢ်လၢအဝဲန့ၣ် ယအိၣ်လၢဝ့ၢ်မၤရှဲ ဆံးဆံးဖိအံၤ Nigeria အိၣ်တဘျုးဂၤညါနီၤ ပှၤကၠိဖိသ့ၣ်လၢအဂၤလၢအဆံးသ့ၣ်နီၤ အဃိသတးန့ၣ်မ့ၢ်နီၤ တၢ်ကဲထီၣ်အံၤန့ၣ်နီၤ တၢ်ကစီၣ်န့ၣ်ရၤလီၤသးတဘျီဃီချ့မးမ့ၢ်နီၤ ဒီးတဲဝဲဒၣ်တနံၤညါအံၤလၢအဝဲသ့ၣ်တၢ်ခးနီၤ တၢ်ခးအဝဲန့ၣ် သုးခးတၢ်န့ၣ်နီၤ ပှၤသံအစှၤကတၢၢ်န့ၣ် အဂၤ 10 နီၤ အစှၤကတၢၢ်အဂၤ 10 နီၤ ဘၣ်ဒိဘၣ်ထံးန့ၣ် အါမးနီၤ ဒီး အဝဲန့ၣ် video လၢအဝဲန့ၣ် တၢ်ကစီၣ်ရှဲန့ၣ် ပာ်ဖျါစ့ၢ်ကီးဝဲဒၣ်ပၢၤကီၢ်သ့ၣ်နီၤ ကၠီၣ်ဝဲဒၣ်ကျိဖးထီသ့ၣ် မ့ၢ်တနံၤညါအံၤ ဒီးအဝဲန့ၣ်တီၢ်ဝဲဒၣ်ပှၤလၢအ protest သ့ၣ်မတၤသ့ၣ် ဒီး protest သ့ၣ်န့ၣ် အဝဲန့ၣ် peaceful လီၤမ့ၢ်နီၤ ဒီးအါတက့ၢ်မ့ၢ်ဒၣ်သးစၢ်သ့ၣ်တဖၣ် ဒီးအဝဲသ့ၣ်ကၠီၣ်ဝဲဒၣ်အဝဲန့ၣ်လံာ်လၢတဲဝဲဒၣ်နီၤ ပတုာ်ဝဲဒၣ်တၢ် စုဆူၣ်ခီၣ်တကးနီၤ လၢပှၤထံဖိကီၢ်ဖိအဖီခိၣ်နီၤ ဒီးပတုာ်ဝဲဒၣ်တၢ်မၤအၢမၤနးပှၤထံဖိကီၢ်ဖိ ပတုာ်ဝဲဒၣ်တၢ်ဟုၣ်တၢ်ဘျၣ်လၢ ပှၤထံဖိကီၢ်ဖိနီၤ အဃိသတးန့ၣ် အဝဲအံၤန့ၣ်နီၤ ကဲထီၣ်ဝဲဒၣ်လၢ Nigeria နီၤ ကိၢ်ကိၢ်လၢၤလၢၤခဲအံၤလီၤ. လၢတၢ်ဂ့ၢ်လၢ SARS အဃိန့ၣ် အဝဲသ့ၣ် protest ဝဲန့ၣ် အိၣ်ဝဲဒၣ်လၢစးထီၣ်လၢအပူၤကွံာ် 2 နွံလံမ့ၢ်နီၤ နာ်က့အဝဲန့ၣ် သုးခးအဝဲသ့ၣ်အဒုးကဲထီၣ်ဝဲဒၣ်တနံၤညါအံၤ တနံၤဃီန့ၣ်နီၤ အဝဲန့ၣ် ကိတိာ်ခိၣ်ကျၢၢ်န့ၣ် ဘိးဘၣ်ရၤလီၤစ့ၢ်ကီးဝဲဒၣ် 24 နၣ်ရံၣ် ဂ့ၢ်ဂီၢ်အူ အဝဲန့ၣ် emergency မ့ၢ်နီၤ လၢအဝဲန့ၣ်ကပတုာ်ဝဲဒၣ်တၢ်ဟးထီၣ်က့ၤလီၤလၢပှၤထံဖိကီၢ်ဖိမ့ၢ်နီၤ ဒ်သိးကပတုာ်ဝဲဒၣ် protest ဒီးအဝဲန့ၣ် တၢ်တၢထီၣ်တၢလီၤဝဲအံၤနီၤ အဝဲအံၤန့ၣ်မ့ၢ်ဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Nigeria န့ၣ်လီၤ. အကဲဝဲဒၣ် နမ့ၢ်သးလီကွၢ်ဒၣ် video န့ၣ်နီၤ တဘျီတခီၣ်န့ၣ် ယပျးန့ၣ် copyright အိၣ်မ့ၢ်နီၤ ယပျးတန့ၢ်ဘၣ်အဃိသတးန့ၣ် နနုာ်လီၤဝဲဒၣ်လၢ YouTube ဆိကမိၣ် channel ဃၣ်ဃၢၤလၢပာ်ဖျါထီၣ်ကအိၣ်လီၤလၢ BBC သ့ၣ် BBC ပာ်ဖျါထီၣ်အိၣ် နနုာ်လီၤကွၢ်လၢ BBC နကွဲးလီၤဝဲဒၣ် Nigeria protest မ့ၢ်နီၤ. အဝဲန့ၣ် ယဆိကမိၣ်ကပျးန့ၢ်သုလီၤမ့ၢ်နီၤ. အကဲဒၣ် protest ဒီးအဝဲန့ၣ်ပၢၤကီၢ်ခးအဝဲသ့ၣ်လၢထံသ့ၣ်နီၤ, ဒီးနီၢ်စံၣ်ကွံာ်အဝဲသ့ၣ်သ့ၣ်ပာ်ခဲလၢာ်မ့ၢ်နီၤ. Okay ခဲအံၤန့ၣ် ပကလဲၤဒၣ်တၢ်ကစီၣ်ဆူညါတခါမ့ၢ်နီၤ, ဘၣ်ဃးဝဲဒၣ်လၢ Manny Pacquiao ကအီထီၣ်ဝဲဒၣ်ပှၤဆှၢစ့အကျိၤအကျဲတခါမ့ၢ်နီၤ, ပှၤထိလဲၤဝဲမံၤဟူသၣ်ဖျါ Manny Pacquiao ဒီးတၢ်ကစီၣ်ပာ်ဃုာ်စ့ၢ်ကီးဝဲဒၣ်လၢနီၤ COVID-19 တၢ်ဆါလီၤဝဲအံၤန့ၣ်နီၤ တၢ်ဖံးတၢ်မၤကျိၤကျဲသ့ၣ်ကဆီတလဲသးနီၤ, အဃိသတးန့ၣ် ဆူမဲာ်ညါန့ၣ် တၢ်ကီတၢ်ခဲကအိၣ်ဝဲဒၣ်လၢပှၤတနီၤနီၤအဂီၢ်လၢတၢ်ဃုဖံးဃုမၤမ့ၢ်နီၤ, နံၣ်ကီန့ၣ်ရံဝါနီၤ. အဃိသတးန့ၣ် ပကလဲၤတၢ်ကစီၣ်ဆူညါတခါ ဒီးဘၣ်သးပ့ၤနီၣ် subscribe ယၤ thumbs up ဒီးကွဲးလီၤစ့ၢ်ကီးဝဲဒၣ် comment န့ၣ်တက့ၢ်နီၤ, အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါနီၤ.